ဂီၤနံၤဟါ နၤလၢအဂ့ၤ သီကဒီးတဘျီကိးဂၤဒဲး ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ ယအိၣ်ဒီးတၢ်ကစီၣ်ဖိအသီကဒီးတယုၢ်နီၤ, ယကဟဲပာ်ဖျါတဲဒုးသ့ၣ်ညါစၢၤ ဒီပုၢ်ဒီဝဲၢ်တံၤဖိသကိးဖိ ကဒီးလၢတၢ်ကစီၣ်ဖိတယုၢ်န့ၣ်လီၤ. ဒီးတၢ်ကစီၣ်ဖိတယုၢ်အံၤမ့ၢ်ဝဲ KNU သုးက့တၢ တလၢၤကီၢ်စဲၣ် ပံလ့ကီၢ်ဆၣ်အပူၤ ပယီၤသုးလၢအဟဲမၤတၢ်ထီၣ်ဒုးလၢ လ့က့ၣ်ဒီးဝ့ၢ်တပၤတၢ်လီၢ်တဖၣ် တၢ်ဒုးကဲထီၣ်ဝဲလၢ KNLA ဒီးသုးပာ်ဖှိၣ်တဖၣ်ဒီးပယီၤဘၢၣ်စၢၤအဃိ ပယီၤတကပၤ သံဘၣ်ဒိဘၣ်ထံးအါ ဒီးက့ၤလီၤဖဲက့ၤလီၤဆှၢဝဲလၢကျဲဆၢကတီၢ် ဘၣ်တၢ်ခိးခးကဒီးလၢကျဲ ခံဘျီသၢဘျီအဃိ သံဘၣ်ဒိဘၣ်ထံးအိၣ်ဝဲလၢအဂၤ 100 ဘျဲၣ်အဂ့ၢ် KNLA ပှၤဘၣ်မူဘၣ်ဒါတဂၤစံးဝဲအတၢ်ကစီၣ်ဖိန့ၣ်လီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ ခဲအံၤ ယကလဲၤဒီးပာ်ဖျါ တဲဒုးသ့ၣ်ညါက့ၤသုလၢတၢ်ကစီၣ်ဖိတယုၢ်န့ၣ်လီၤ. ဒီးတၢ်ကစီၣ်ဖိစံးဝဲဒၣ်နီၤ KNU သုးက့တၢ တလၢၤကီၢ်စဲၣ် ပံလ့ကီၢ်ဆၣ်ပူၤ ပယီၤသုးလၢ ဟဲထီၣ်ဒီးမၤဝဲတၢ်ထီၣ်ဒုးလၢလ့က့ၣ်ဒီးဝ့ၢ်တပၤတၢ်လီၢ်တဖၣ် ခီဖျိလၢ KNLA ဒီး PDF သုးပာ်ဖှိၣ်ဖိတဖၣ် ကဝီၤခးအီၤအဃိ တၢ်ဒုးကဲထီၣ်ဝဲလၢခံခီခံကပၤ ဒီးပယီၤသုးတကပၤသံ ဘၣ်ဒိဘၣ်ထံးအိၣ်ဝဲလၢအဂၤ 100 ဘျဲၣ် တကးဒံးဘၣ်နီၤ ဖဲအဟဲက့ၤလီၤဆှၢက့ၤအပှၤအဆါလၢကျဲဆၢကတီၢ် KNLA, KNDO ဒီး PDF သုးပာ်ဖှိၣ်ဖိတဖၣ် ကဝီၤခိးခးကဒီးလၢကျဲ သၢဘျီအဃိ သံနီၤ တကးဘၣ်ဘၣ်ဒိဘၣ်ထံးကအိၣ်ဝဲလၢအဂၤ 100 ဘျဲၣ် 200 အဂ့ၢ်န့ၣ် KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးအပှၤဘၣ်ဒိဘၣ်ထံးလၢ အကအိၣ်လၢနီၤ အဂၤ 100 ဘျဲၣ် 200 တဖၣ်အံၤနီၤ ဟဲက့ၤလီၤဆှၢဝဲဒၣ်လၢ ဆီၣ်ပ့ကါဃုခိၣ် ဖဲအပူၤကွံာ်နီၤ လါကၠိၤထီၣ် 8 သီ တဘၣ်ဖဲ 6 နၣ်ရံၣ်တခီ မုၢ်အခီနီၤ 6 နၣ်ရံၣ်တခီဆၢကတီၢ်န့ၣ်နီၤ ဟဲက့ၤလီၤဆှၢဝဲလၢကျဲန့ၣ်နီၤ KNLA ဒီး PDF ဖိတဖၣ်နီၤ ခိးခးကဒီးဝဲလၢကျဲ ခံဘျီသၢဘျီနီၤ ညါအိၣ်ဝဲအဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. လၢတၢ်ခိးခးကဒီးလၢကျဲတဘျီညါအံၤန့ၣ်နီၤ ပယီၤသုးတကပၤနီၤ ဖဲဟဲက့ၤလီၤဝဲဒၣ် ဟဲက့ၤဆှၢလီၤဝဲဒၣ်အပှၤလၢကါပူၤန့ၣ်နီၤ တၢ်ခိးခးတံၢ်ဃီအဃိန့ၣ်နီၤ အတၢ်သံဒီးတၢ်ဘၣ်ဒိဘၣ်ထံးန့ၣ် ကအိၣ်ဝဲဒၣ်လၢ အဂၤ 100 ဘျဲၣ် ဘူးလၢ 200 ဃၣ်ဃၣ်န့ၣ်နီၤ အဂ့ၢ်န့ၣ်နီၤ KNLA ပှၤဘၣ်မူဘၣ်ဒါလၢအအိၣ်လၢတၢ်မဲာ်ညါလိၤလိၤဖဲန့ၣ်တဂၤစံးဝဲဒၣ်န့ၣ်လီၤ. ဒီးဖဲတၢ်ဒုးတၢ်ခိးခးဖဲဆၢကတီၢ်န့ၣ်နီၤ တၢ်မၤန့ၢ်ဃုာ်ဝဲဒီး တၢ်ဖိတၢ်လံၤစုကဝဲၤတၢ်ပီးတၢ်လီအိၣ်ဝဲဒၣ်အဂ့ၢ်န့ၣ် ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. တကးဒံးဘၣ်နီၤ ဖဲအဝဲအပူၤကွံာ်လါကၠိၤထီၣ်ကဒီး 8 သီဒီး 9 သီနံၤန့ၣ်နီၤ တၢ်ခိးခးကဒီးအဃိန့ၣ်နီၤ အတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါထီၣ်တကးဒံးဘၣ် ဟဲက့ၤလီၤ ဟဲက့ၤဆှၢလီၤဝဲဒၣ်ဆူနီၤ အဝဲဒၣ်ဝါဘိတီတကပၤနီၤ ဟဲက့ၤလီၤဝဲဒၣ် တုၤဝဲဒၣ်ဆူနီၤ သ့ၣ်ညါဘၣ်လၢ ဒိၣ်သမံဒီးအဝဲဒၣ် အဝဲဝါဖိထီနီၤ အကျဲတၢ်လီၢ်တတီၤ ဖဲန့ၣ်ဆၢကတီၢ်န့ၣ်နီၤ တၢ်သ့ၣ်ညါဘၣ်အီၤလၢ DKBA လၢအဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်ဘိဘံၣ်အပှၤတဖၣ်နီၤ လဲၤအိၣ်ခိး သဂၢၢ်ဝဲအခိၣ်ဒီး လဲၤမၤစၢၤဝဲ ဒီးဖဲန့ၣ် တၢ်သ့ၣ်ညါဘၣ်အီၤလၢနီၤ ပယီၤသုးတဖၣ်အံၤနီၤ ဟဲက့ၤလီၤဝဲလၢကျဲဆၢကတီၢ်န့ၣ် ဒူသဝီဖိတဖၣ်န့ၣ်စံးဝဲ ပှၤတဖၣ်အံၤနီၤ ဟဲက့ၤလီၤဝဲဒီး ဆီၣ်ပ့ကါဃုခိၣ် ဒီးဖဲန့ၣ်ဆၢကတီၢ်န့ၣ် ကိးပသူကိးပတီၤဒီး ကအုကစွါဝဲဒၣ်နီၤ အဂ့ၢ်န့ၣ်နီၤ လီၢ်ကဝီၤကမျၢၢ်ဖိ ဖဲအိၣ်ဘူးဖဲန့ၣ်တဖၣ်စံးဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤ တၢ်သ့ၣ်ညါဘၣ်လၢနီၤ ခီဖျိလၢ တၢ်ဒုးတၢ်ယၤကဲထီၣ်ဝဲဒၣ်လၢ လ့က့ၣ်ဒီးဝ့ၢ်တပၤ တၢ်လီၢ်သ့ၣ်တဖၣ်န့ၣ် ခီဖျိလၢအတၢ်သံဒီးဘၣ်ဒိဘၣ်ထံးအါ ဟဲက့ၤလီၤဆှၢဝဲဒၣ်အဃိန့ၣ်နီၤ ဆၢကတီၢ်ခါအံၤသ့ၣ်ညါဘၣ်လၢနီၤ ဟဲက့ၤလီၤတုၤဝဲဒၣ်လၢဝါဖိထီတၢ်လီၢ်တကပၤ ဒီးဖဲန့ၣ်အဆၢကတီၢ် DKBA နီၤ လၢအဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ဘိဘံၣ်အပှၤ အစုဒုၣ်စုတီၤဖီလာ်တဖၣ်နီၤ လဲၤအိၣ်ခိးဒီးလဲၤမၤစၢၤဝဲဒၣ်ဒီး လဲၤကၠိန့ၢ်ဝဲနီၤ လဲၤအိၣ်ခိးန့ၢ်ဝဲဒီးမၤစၢၤဝဲဒၣ်ဒီး ဟဲက့ၤဆှၢလီၤဝဲဒၣ်ဆူ လၤခီလၢဝါဘိတီလၤခီဆူ အဝဲဒၣ်ဖးအါတကပၤအဂ့ၢ်န့ၣ်နီၤ ပှၤလီၢ်ကဝီၤဖိဖဲန့ၣ်တဖၣ် စံးဝဲဒၣ်န့ၣ်လီၤ. လၢတဘျီညါအံၤန့ၣ်နီၤ တၢ်သ့ၣ်ညါဘၣ်ဝဲလၢပယီၤသ့ၣ်တဖၣ်အံၤန့ၣ်နီၤ အတၢ်ဘၣ်ဒိဘၣ်ထံးဒုး အိၣ်ဝဲလၢ 200 ဘျဲၣ်ဘျဲၣ် ဒီးဟဲက့ၤကၠီၣ်လီၤဝဲလၢ ကါပူၤနီၤ လၢ ကါ အဝဲဆီၣ်ပ့ကါန့ၣ် ဃုခိၣ်, ဒီးဖဲန့ၣ်ဆၢကတီၢ်န့ၣ် ကိးပသူကိးပတီၤကအုကစွါ ခီဖျိလၢဘၣ်ဒိဘၣ်ထံးအါဝဲအဃိ, ဒီးဟဲက့ၤလီၤဝဲဒၣ်တုၤဝဲဒၣ်ဆူနီၤ ဝါဘိဒီတၢ်လီၢ်အဂ့ၢ်လံန့ၣ်နီၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ကဲနီၤ ဒီပုၢ်ဒီဝဲၢ်တံၤဖိသကိးဖိ ဘၣ်ဃးဒီးတၢ်ကစီၣ်ဖိတယုၢ်ဒုး အိၣ်ဒၣ်ထဲန့ၣ်လီၤနီၤ. တၢ်ဘျုးကိးဂၤဒဲး.